ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ် จับปลัดอำเภอ เจ้าหน้าที่เทศบาลอำเภอเชียงดาวหกราย สวมสิทธิ์ให้สัญชาติไทยคนจีน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ် လဲၤနုာ်လီၤဖီၣ်ဝဲဒၣ် ปลัดอำเภอ တၢ်လီၢ်တၢ်ကျဲန့ၣ်လၢ เชียงดาว ဒီးပှၤလၢအမၤသကိးတၢ်ခဲလၢာ်န့ၣ်ဃုဂၤ, တဲဝဲဒၣ်ပှၤလဲၤနုာ်လီၤဖီၣ်တၢ်ဂ့ၢ်န့ၣ်ဒီး အဝဲမၤစၢၤဝဲဒၣ်တရူးသ့ၣ်တဖၣ် ဒ်သိးဒီးကန့ၢ်ကဲဘၣ်ပှၤယိၤကီၢ်အဂီၢ်န့ၣ်လီၤ. အတၢ်ကဲထီၣ်ဘၣ်ပှၤယိၤကီၢ်တခါအံၤန့ၣ် ယိၤသူတၢ်ကတိၤတဲဝဲဒၣ်လၢ สวมสิทธิ์ တၢ်လၢ สวมสิทธิ์ န့ၣ် အခီပညီလဲၤနုာ်လီၤဝဲဒၣ် လၢပှၤကစၢၢ်ခိၣ်ဖိ မ့တမ့ၢ်ဘၣ်ဃီပှၤလၢအိၣ်ဒီးတၢ်ခွဲးတၢ်ယာ် လၢကဒိးန့ၢ်ဘၣ်တၢ်ဂီၤ လၢပဒိၣ်အိးထီၣ်ဝဲဒၣ်လၢအပူၤကွံာ်လၢညါ လၢပှၤလီၤမုၢ်လီၤတဲာ် ပှၤကစၢၢ်ခိၣ်ဖိခဲလၢာ်အဂၤ မ့ၢ်ပှဲၤကလီလဲၣ် လွံၢ်ကလီဘျဲၣ်ပှၤ တၢ်တဘျီန့ၣ်လီၤ. အဃိသတးဒီးန့ၣ်ဒီး ဖဲတၢ်လီၤဖျဲၣ်တၢ်လီၤဟိ အဆၢကတီၢ်န့ၣ် ပလးအၣ်ဖၢဒီးပှၤသ့ၣ်တဖၣ်န့ၣ်ဒီး လဲၤပျၢ်နုာ်ဝဲဒၣ်တရဲမးခးဒူၣ်န့ၣ် ဒုးကဲထီၣ်ဝဲဒၣ်လၢပှၤယိၤကီၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 22 3 2026 ဖဲမၢဂီၤအနၣ်ရံၣ် 10 41 ပနံး ဖဲအပူၤကွံာ်တကၠိဖိဒံးလီၤ. တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဖီလာ် တဲဝဲဒၣ်လၢ တၢ်နုာ်လီၤဖီၣ်ဝဲဒၣ်ပလးအၣ်ဖၢလၢ เชียงดาว တၢ်လၢ เชียงดาว န့ၣ် အိၣ်လၢ เชียงใหม่ လၢဝ့ၢ်ကံၢ်မဲအတၢ်ပၢ ဒီးအပှၤမၤသကိးတၢ်ခဲလၢာ်ဃုဂၤတဘျီညါအံၤန့ၣ် တဲဝဲဒၣ်လၢ โกงใบถิ่นที่อยู่อาศัยกลุ่มชาติพันธุ์ ထံၣ်ဧါန့ၣ် တဲဝဲဒၣ်လၢ အဝဲပျဲနုာ်လီၤဝဲဒၣ် ပှၤလၢအိၣ်ဝဲဒၣ်လၢကစၢၢ်ခံကလိကျါ ကလုာ်ဒူၣ်လၢ เชียงดาว န့ၣ် နအိၣ်ဘၣ်ယၤပှၤမူစၢအိၣ် ပှၤကညီသ့ၣ်အိၣ် အဃိသတးဒီးန့ၣ်ဒီး တဲဝဲဒၣ်ပှၤလၢကဒိးန့ၢ်ဘၣ်တၢ်ခွဲးတၢ်ယာ်လၢကကဲထီၣ်ဘၣ်ပှၤယိၤကီၢ် ပှၤကစၢၢ်ကလိလၢအမံၤလီၤမုၢ်လီၤမၢ်လီၤလူလီၤတဲာ်သ့ၣ်တဖၣ်န့ၣ် တဲဝဲဒၣ်နပလးဒီးအပှၤဃုဂၤအံၤန့ၣ် ပျၢ်နုာ်ဝဲဒၣ်တရူးလၢကကဲထီၣ်ဝဲဒၣ်ပှၤယိၤကီၢ်နုာ်လီၤဝဲဒၣ် လၢပှၤကစၢၢ်ခိၣ်ဖိသ့ၣ်တဖၣ်အလီၢ်ခဲလၢာ်ခွံဂၤညါ တရူးကဲထီၣ်ဘၣ်ပှၤယိၤကီၢ်ခွံဂၤညါ လၢအဝဲအတၢ်ဂ့ၢ်တၢ်ကျိၤန့ၣ်လီၤ. လၢအဝဲအတၢ်မၤစၢၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 22 သီတနံၤညါအံၤန့ၣ်ဒီး ကိးဝဲဒၣ် กรมการปกครองร่วมกับห้าหน่วยงาน လၢ အဝဲဒၣ်ယိၤပှၤဘၣ်မူဘၣ်ဒါဘၣ်ဃးဒီးတၢ်ဂီၤတၢ်ဖီၣ်ကစူၤကစၢ်သ့ၣ်တဖၣ် ပာ်ဖှိၣ်လိာ်သးတၢ်ကရၢကရိလၢယိၤအပဒိၣ်ခဲလၢာ်န့ၣ် ယဲၢ်ခါ အဝဲလဲၤနုာ်လီၤဖီၣ်ဝဲဒၣ်ပှၤတဂၤအမံၤလၢ ဝံထူၣ် စံရံနုကူၣ် ဝံသးစူၤတမ့ၢ်ဘၣ် အဝဲဒၣ်ပှၤလၢအတီခိၣ်ရိၣ်မဲလၢတၢ်တဘျီညါန့ၣ် အမံၤဝဲဒၣ်လၢ ဝံထူၣ် စံရံနုကူၣ် အဝဲကဲဝဲဒၣ် อธิบดี လၢကိးဝဲ กรมการปกครอง တကပၤ ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးအဝဲဒၣ် CIB ပၢၤကီၢ် พลตำรวจตรี จำรูญเกียรติ ปานแก้ว ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး ကိးဝဲဒၣ် ผู้อำนวยการสำนักสืบสวน ဃိထံ တၢ်အခိၣ်ကိးဝဲဒၣ်အမံၤလၢ จรง เกราะเหมาะ ဝံၤဘျီန့ၣ်ဒီး ပာ်ဖှိၣ်လိာ်သးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ပှၤဒ်အံၤသ့ၣ်တဖၣ်လီၤ. မ့မ့ၢ်လၢ จรง เกราะเหมาะ န့ၣ် အဝဲဟဲဝဲဒၣ်လၢ ปปช တကပၤ တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ်လၢ พลตำรวจ ဝံသးစူၤ พันตำรวจตรี เกรียงไกร สืบสัมพันธ์ အဝဲကဲဝဲဒၣ် DSI ဝံၤဘျီန့ၣ်ဒီး นางสาวสาริกา รอดถาวร အဝဲကဲဝဲဒၣ် ကိးဝဲ กลุ่มป้องกัน สำนักงาน ปปท เขต 5 ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး လဲၤနုာ်လီၤ လဲၤကၠီၤဝဲဒၣ်လံာ်ဖီၣ်ခဲလၢာ်န့ၣ် ဃုဘ့ၣ် လဲၤနုာ်လီၤဖီၣ်ဝဲဒၣ် เชียงดาว အပလးအၣ်ဖၢန့ၣ် ဝံၤဘျီန့ၣ်ဒီး ပှၤလၢအမၤသကိးတၢ် လၢဟီၣ်ကဝီၤပူၤဖဲန့ၣ်န့ၣ် ဃုဂၤတဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ဒ်သိးဒီးယတဲန့ၣ်လီၤ. အဝဲဒၣ်ဖၢနုာ်ဝဲဒၣ်တရူးသ့ၣ်တဖၣ် မ့ၢ်အအိၣ်ဖဲလဲၣ်သ့ၣ်ညါဘၣ် ဒ်သိးဒီးကဟဲနုာ်လီၤဝဲဒၣ် လၢကနုာ်လီၤဝဲဒၣ်လၢပှၤကစၢၢ်ခိၣ်ဖိအလီၢ်မး ပှၤကစၢၢ်ခိၣ်ဖိလၢကဒိးန့ၢ်ဘၣ်တၢ်ဂီၤ လၢပဒိၣ်အတၢ်မၤစၢၤဖဲအပူၤကွံာ် တၢ်မၤစၢၤဖးဒိၣ်တဘျီန့ၣ် တၢ်တဘျီန့ၣ် ဒ်သိးဒီးတၢ်လီၢ်လၢထံဆၢကီၢ်ဆၢန့ၣ် ပှၤကဲထီၣ်က့ၤပှၤယိၤကီၢ်တစှၤဂၤဘၣ်. တနီၤနီၤန့ၣ်ဒီး ပထံၣ်ဘၣ်လၢပနီၢ်ဆံးခါလံ ဆိကမိၣ်တၢ်မ့ၢ်အတၢ်ဂီၤအိၣ်ဖးယံာ်လံ အတၢ်ဂီၤတအိၣ်ဒံး ဘီန့ၢ်က့ၤဖဲ အဝဲပဒိၣ်အတၢ်မၤစၢၤဖဲအပူၤကွံာ်န့ၣ်လီၤ. ပှၤသ့ၣ်တဖၣ်န့ၣ် အလီၢ်န့ၣ် ပလၢအၣ်ဖၢဒီးအပှၤသ့ၣ်တဖၣ်န့ၣ်ဒီး ပျၢ်နုာ်လီၤဝဲဒၣ်တရူးခဲလၢာ်န့ၣ် တစှၤန့ၢ်ဒံးခွံဂၤဘၣ် တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် တိခိၣ်န့ၣ်ဒီးပှၤတသ့ၣ်ညါဘၣ် မ့ၢ်အပျၢ်နုာ်လီၤတရူးကကလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်မၤသးကကအံၤ တဲဝဲဒၣ်တိခိၣ်န့ၣ် ပှၤဖီၣ်ချုးဆိဝဲဒၣ်တရူးတဂၤလီၤ. တရူးတဂၤအံၤန့ၣ်ဒီး ဖဲန့ၣ်အခါန့ၣ် အဝဲ ပှၤဘၣ်မူဘၣ်ဒါန့ၣ် အဝဲလဲၤနုာ်လီၤဟူးဂဲၤဝဲဒၣ်လၢ อำเภอเวียงแหง လၢဝ့ၢ်ကံၢ်မဲလၢတၢ်လီၢ်တတီၤ ဖဲလါထီၣ် 18 သီ 11 2025 ဖဲမဟါတနံၣ် လါနိၣ်ဝ့ဘၢၣ်န့ၣ် ဖဲန့ၣ်အခါန့ၣ် တဲဝဲဒၣ် ဖီၣ်ချုးဆိဝဲဒၣ်တရူးတဂၤအံၤန့ၣ် သ့ၣ်ညါဘၣ်ဝဲဒၣ်အီၤ ပှၤဝဲအံၤန့ၣ် အမိၢ်ပှၢ်န့ၣ် လဲၤအိၣ်လၢအဝဲ เวียงแหง ဘၣ်ဆၣ်နာ်က့ဒီး အတၢ်ဂီၤတၢ်ဖီၣ်န့ၣ် အိၣ်လၢ เชียงดาว ပှၤသံကွၢ်သမံသမိးဘျီဒီး မ့ၢ်ဝဲသ့ဧါ ပှၤတဂၤဒီး တၢ်တမ့ၢ်တၢ်နီၢ်ကီၢ်ဧါ တၢ်အတူၢ်ဧါ ပှၤဝဲအံၤန့ၣ် အဃိသတးဒီးန့ၣ်ဒီး တဲဖျါထီၣ်ဝဲဒၣ်လၢကၠီဒီး အဃိသတးဒီးန့ၣ် ဒုးတၢ်မ့ၢ်တၢ်ဂဲၤဝဲသ့ဧါ ခီဖျိလၢတဲဖျါထီၣ်ဝဲဒၣ်ဝံၤဘျီန့ၣ် ပှၤလၢဘၣ်တူၢ်ဝဲဒၣ်တၢ်ဒဲးဘးဒီး အိၣ်ဝဲဒၣ်ပလၢအၣ်ဖၢလၢအမၤန့ၢ်အတၢ်ဂီၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ပှၤလဲၤဝဲနုာ်လီၤဖီၣ်ဝဲဒၣ်ပလၢအၣ်ဖၢဒီးပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ညီညီဖိလီၤအဝဲန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ် ဟဲတုၤဖဲန့ၣ်လီၤဆိလီၤမုၢ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢကဲထီၣ်ဝဲဒၣ်အသးလၢ เชียงดาว လၢဝ့ၢ်ကံၢ်မဲ အတၢ်ပၢအကီၢ်ဆၣ်ဖိတဘ့ၣ်အပူၤန့ၣ်လီၤ. အနီၢ်ကီၢ်န့ၣ်ဒုး တၢ်ဂ့ၢ်တၢ်ကျိၤအံၤ ဆိကမိၣ်သးကဲထီၣ်သးလၢတၢ်လီၢ်တဘျုးတီၤ လီၤဆီဒၣ်တၢ်လၢထံဆၢကီၢ်ဆၢလၢန့ၣ်တကပၤန့ၣ် တၢ်လၢ အဝဲဒၣ်ကံၢ်မဲန့ၣ် တၢ်အကီၢ်ဆၣ်ဖိတဘျုးဘ့ၣ်ညါ လၢအမံၤဟူလၢပှၤမၤန့ၢ် အဝဲဒၣ်ပှၤတရူးသ့ၣ်တဖၣ်န့ၣ် အတၢ်ဂီၤ ယဆိကမိၣ်သးပှၤသ့ၣ်တဖၣ်န့ၣ်ဒုး ကဟ့ၣ်ဝဲဒၣ်စ့နၢၤနၤ ကဟ့ၣ်ဝဲဒၣ်စ့နၢၤ ပတီၢ်တုၤလၢပလးမနုၤမတၤန့ၣ်ဒီး ဘၣ်မၤန့ၢ်ဒီး မၤန့ၢ်ဝဲဒၣ်ဘူးကကန့ၣ်န့ၣ် အဃိသတးဒီးန့ၣ်ဒုး တမံၤဂ့ၤတလါဂ့ၤ ဟးဂီၤမံၤဟးဂီၤသၣ်ဒိၣ်မးတၢ်တခါအံၤ နကဲပဒိၣ်အပှၤဒီး အဝဲနမၤန့ၢ်ပှၤတၢ်ဂီၤကကန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဆံးတက့ၢ် လၢပှၤလၢအနုာ်လီၤဟုၣ်ဝဲဒၣ် လၢပှၤကစၢၢ်ခိၣ်ဖိအလီၢ် လၢကြၢးဒိးန့ၢ်ဘၣ်တၢ်ဂီၤသ့ၣ်တဖၣ်ဒီး လၢပှၤလဲၤနုာ်လီၤလၢအလီၢ်ကန့ၣ်ဘျီ အကစၢ် ပကွၢ်ကးဒီးဝဲဒၣ်န့ၣ် ဘၣ်ကဲထီၣ်ကဒီးဝဲဒၣ် ပှၤတၢ်ဒၣ်အိၣ်ဒီးဝဲဒၣ်န့ၣ် မၤတဘၣ်လၢၤဘၣ်ဒီး တဲတသ့က့ဘၣ် တုၤမ့ၢ်လၢ ပှၤဖီၣ်ချုးကဒါက့ၤ ပှၤလၢအနုာ်လီၤမၤတၢ်သ့ၣ်တဖၣ်န့ၣ်ဒီး ပှၤမ့ၢ် cancel ဝဲအတၢ်ဒီး ခီပညီ အကစၢ်နီၢ်ကီၢ်ကနုာ်လီၤဘၣ်က့ၤဝဲဒၣ်လၢအတၢ်ဂီၤပူၤလီၤအသိး ယဆိကမိၣ်ကန့ၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ လၢတဲဂုာ်ဆိဘၣ်စၢၤတမူတကိးသ့ၣ်တဖၣ်လၢတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤထဲအံၤလီၤ. တၢ်ဘျုး.